ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ် ယစံးဘျုးကစၢ်ယွၤ, ကစၢ်ယွၤန့ၣ်ဂ့ၤဝဲ, ကစၢ်ယွၤန့ၣ်မူဝဲ, ဒီးကစၢ်ယွၤန့ၣ်အဘျုးအဖှိၣ်ဝဲလီၤထူလီၤယိာ်လီၤ. ကစၢ်ယွၤအဲၣ်နၤဒီးကစၢ်ယွၤအဲၣ်ယၤ, ဒီးကစၢ်ယွၤပာ်မူနၤဒီးကစၢ်ယွၤပာ်မူယၤလီၤ. ကစၢ်ယွၤပာ်မူပှၤတနံၤညါအံၤန့ၣ် လၢပကကဲထီၣ်တၢ်ဘျုးတၢ်ဖှိၣ်လၢပှၤတဂၤအဂီၢ်, ဒီးပကကဲထီၣ်တၢ်လၤကပီၤလၢကစၢ်ယွၤအဂီၢ်. ကစၢ်ယွၤအတၢ်တိာ်, ကစၢ်ယွၤအတၢ်ရဲၣ်တၢ်ကျဲၤလၢပဖီခိၣ်န့ၣ် ပနၢ်တပၢၢ်ဘၣ် ဒီပုၢ်ဝဲၢ်နီၤ. ယအဲၣ်ဒိးတဲနၤ, နအိၣ်ဖဲအမဲရကၤကီၢ်, နကက့ၤလၢယိၤကီၢ်န့ၣ် နလိၣ်ဘၣ်ဝဲ citizen, န citizen မ့ၢ်တအိၣ်ဘၣ် နက့ၤန့ၣ် ပှၤတလိၤနၤဘၣ်, ပှၤတလိၣ်ဘၣ်နၤလၢၤဘၣ်. နအိၣ်ဖဲအမဲရကၤကီၢ် နကလဲၤလၢ Canada, နလိၣ်ဘၣ်ဝဲ citizen, န citizen မ့ၢ်အိၣ်မးဒီးနလဲၤန့ၣ်, ဒ်သိးနကလဲၤမၤတၢ်မၤလၢ company န့ၣ် ပှၤလိၣ်ဘၣ်ဝဲန ID, န social, န social န ID မ့ၢ်အိၣ်မးဒီး ပှၤတူၢ်လိာ်နၤလၢတၢ်မၤလီၢ်လီၤ. န ID မ့ၢ်တအိၣ်ဘၣ်န့ၣ် ပှၤတတူၢ်လိာ်နၤလၢတၢ်မၤလီၢ်ဘၣ်. ဒ်န့ၣ်အသိးလီၤ. နၤဒီးယၤပှၤစူၢ်က့ၤနာ်က့ၤတၢ်ဖိ, ပှၤခရံာ်ဖိသ့ၣ်တဖၣ်န့ၣ် ပကက့ၤဘၣ်လၢမူခိၣ်ဘီမုၢ်န့ၣ် ပလိၣ်ဘၣ်ဝဲလဲၤမၤလၢအမ့ၢ်ဝဲကစၢ်ယ့ၣ်ၡူးခရံာ်လီၤ. ပလဲၤမၤကစၢ်ယ့ၣ်ၡူးခရံာ်မ့ၢ်တအိၣ်ဘၣ်န့ၣ် ပက့ၤထီၣ်လၢမူခိၣ်ဘီမုၢ်တန့ၢ်ဘၣ်. ကစၢ်ယ့ၣ်ၡူးခရံာ်တဲဒၣ်ယၤလဲၣ်, ယိၤဟၣ်ဆၢဒိၣ် 14 ဆၢဖိ 6 တဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီးပှၤတလဲၤဘၣ်ဆူပၢ်နီတဂၤဘၣ်. ပတၢ်အိၣ်မူ ပကက့ၤအိၣ်ဘၣ်လၢမူခိၣ်ဘီမုၢ် ပကန့ၢ်ဘၣ်တၢ်မူလီၤထူလီၤယိာ်အဂီၢ်န့ၣ် ပကဘၣ်ခီဖျိကစၢ်ယ့ၣ်ၡူးခရံာ်မးဒီး ပကလဲၤဘၣ်လၢကစၢ်ယွၤအအိၣ်လီၤ. ပဘၣ်တူၢ်လိာ်ကစၢ်ယ့ၣ်ၡူးခရံာ်ဒီးပဘၣ်အၢၣ်လီၤအီလီၤလၢအမ့ၢ် ပတၢ်အုၣ်က့ၤခီၣ်က့ၤကစၢ်, လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံ, ပတဘၣ်နာ်လၢပ feeling ဘၣ်, ပတဘၣ်နာ်လၢပတၢ်ဆိကမိၣ်ဘၣ်, ပဘၣ်အၢၣ်လီၤအီလီၤလၢပသး. ကစၢ်ယ့ၣ်ၡူးခရံာ်တဲဒၣ်လီၤ, မ့တမ့ၢ်ဘၣ်ယၤဒီးပှၤလဲၤဘၣ်ဆူပၢ်အိၣ်နီတဂၤဘၣ်. အဝဲန့ၣ်ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယွၤအဲၣ်နၤဒီးကစၢ်ယွၤအဲၣ်ယၤလီၤ. ပှၤတနီၤနီၤနာ်ဝဲလၢ ပမၤတၢ်မ့ၢ်ဂ့ၤ, ပဟ့ၣ်တၢ်မ့ၢ်အါ, ပမၤစၢၤတၢ်မ့ၢ်အါ, ပမ့ၢ်သံဒီးပကက့ၤဘၣ်လၢမူခိၣ် no. လံာ်စီဆှံတတဲယၤန့ၣ်ဘၣ်. အ့းဖ့းစူး ဆၢဒိၣ် 2 ဆၢဖိ 8, 9 န့ၣ်တဲဒၣ်, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်အသးကဖၢလၢနီတဂၤတဂ့ၤဒီး တမ့ၢ်ဘၣ်လၢတၢ်မၤအဃိဘၣ်. ပှၤမၤတၢ်ဂ့ၤ, ပှၤမ့ၢ်က့ၤထီၣ်ဘၣ်မူခိၣ် ကစၢ်ယ့ၣ်ၡူးခရံာ်တလိၣ်ဟဲဒိးသံအသးဘၣ်. ခီဖျိလၢပှၤမၤတၢ်ဂ့ၤ ပှၤက့ၤထီၣ်မူခိၣ်ဘီမုၢ်တန့ၢ်ဘၣ်. ပှၤဟ့ၣ်တၢ်အါ ပှၤမၤစၢၤတၢ်, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တကြၢးဒီးကစၢ်ယွၤအဃိန့ၣ်ဒီး ကစၢ်ယွၤန့ၣ်ဘၣ်ဟ့ၣ်လီၤဝဲ, ကစၢ်ယ့ၣ်ၡူးခရံာ်လၢကဘၣ်ဟဲလီၤလၢဟီၣ်ခိၣ်ဒီး ဟဲအုၣ်က့ၤခီၣ်က့ၤပှၤတၢ်ဒဲးဘးဖိလၢအမ့ၢ်ဝဲနၤဒီးယၤ, ဒီးဘၣ်ဟဲပှ့ၤပှၤလၢအသွံၣ်စီဆှံ လၢထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ်ပှ့ၤပှၤ, အဝဲန့ၣ် လၢနၤယၤ ပမၤကမၣ်တၢ်လၢပတၢ်ဒဲးဘးအဃိ, အဝဲန့ၣ် ခီဖျိလၢကစၢ်ယွၤအဘျုးအဖှိၣ်လီၤ, တမ့ၢ်လၢပတၢ်မၤဂ့ၤဘၣ်. ပှၤကညီမၤဂ့ၤတၢ်မ့ၢ်က့ၤအိၣ်ဘၣ်လၢမူခိၣ်န့ၣ် ကစၢ်ယ့ၣ်ၡူးခရံာ်တလိၣ်ဟဲဒိးသံသးလၢထူၣ်စုညါအလိၤဘၣ်. ခီဖျိလၢပှၤကညီမၤဂ့ၤတၢ်သံက့ၤထီၣ်လၢမူခိၣ်ဘီမုၢ်တန့ၢ်ဘၣ်အဃိန့ၣ် ကစၢ်ယ့ၣ်ၡူးခရံာ်ဘၣ်ဟဲလီၤဝဲလၢဟီၣ်ခိၣ်, အဝဲန့ၣ်ခီဖျိလၢကစၢ်ယွၤအတၢ်အဲၣ်လီၤ. ဘူၣ်ဒၤသံတဂဲၤဆၢထၢၣ်ဘၣ်, အလၤသံတဂဲၤဆၢထၢၣ်ဘၣ်, တၢ်အၢတၢ်သီသးအၢသးကလၤ ဂဲၤဆၢထၢၣ်တန့ၢ်ဘၣ်, ပှၤအသံတဂဲၤဆၢထၢၣ်နီတဂၤဒံးဘၣ်. ထဲကစၢ်ယ့ၣ်ၡူးခရံာ်တဂၤလီၤသံဂဲၤဆၢထၢၣ်. ယိၤဟၣ် 11:21 တဲဒၣ်ယၤ, ယ့ၣ်ၡူးစံးဘၣ်, ယဲဒၣ်ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်သံလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. တၢ်သ့ၣ်တဖၣ်န့ၣ်နနာ်, နမ့ၢ်နာ်န့ၣ် နတုၤ, နမ့ၢ်နာ်လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်တၢ်သံန့ၣ်, နမ့ၢ်သံနကက့ၤဘၣ်လၢမူခိၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်အၢၣ်လီၤအီလီၤတၢ်ဒီးပှၤ, ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်, ယအဲၣ်သုဒီးယရှဲသုလၢတၢ်ဂ့ၢ်တခါအံၤ, ဒ်သိးသုကန့ၢ်ဘၣ်တၢ်မူအထူအယိာ်တခါအံၤ, တၢ်လၢဟီၣ်ခိၣ်အံၤန့ၣ် ပှၤကိးလီၤသးလၢကစၢ်အါမး, တနီၤနီၤန့ၣ် မၤဟီၣ်ခိၣ်တၢ်ဃံဖုရူဒီးကးလံၤအီၣ်ဒီးဖဲသၢဖိလွံၢ်ဖိ, ပှၤလဲၤဘါလီၤ ပှၤကိးလၢကစၢ်ယ့ၣ်လီၤ. ပှၤသ့ၣ်တဖၣ်န့ၣ် ဟ့ၣ်နၤတၢ်အုၣ်က့ၤခီၣ်က့ၤတၢ်မူထူယိာ်တန့ၢ်ဘၣ်. တနီၤနီၤန့ၣ် ကူကၤဟီၣ်တၢ်လီၤဆီန့ၢ်ပှၤအဂၤ, အူတၢ်ဘၣ်လိၣ်တၢ်ဘၣ်, ပှၤသ့ၣ်တဖၣ်န့ၣ် ဟ့ၣ်နၤတၢ်အုၣ်က့ၤခီၣ်က့ၤတၢ်မူထူယိာ်တသ့ဘၣ်. ထဲကစၢ်ယ့ၣ်ၡူးခရံာ်တဂၤလီၤ. နမ့ၢ်န့ၢ်လဲၤမၤလၢအမ့ၢ်ကစၢ်ယ့ၣ်ၡူးခရံာ်မးဒီး နကက့ၤဝဲလၢမူခိၣ်လီၤ. လၢဟီၣ်ခိၣ်အံၤ နကမၤတၢ်ဂ့ၤဖဲလဲၣ်ဂ့ၤ, နကဟ့ၣ်တၢ်အါဖဲလဲၣ်အါ, နကမၤစၢၤတၢ်အါဖဲလဲၣ်အါ, ပှၤကညီအတၢ်မၤဂ့ၤန့ၣ် ကစၢ်ယွၤတပာ်ဝဲတၢ်နီတမံၤဘၣ်. အဃိန့ၣ် နၤဒီးယၤန့ၣ် ပတဂ့ၤန့ၢ်လိာ်ပသးဘၣ်. ယတၢ်အိၣ်မူလၢညါခါ ယအဲၣ်ဒိးတဲနၤ, ယမ့ၢ်ဒၣ်တပၢၤဝ့ၤလီခီဝ့ၤနီတကါ, ပှၤသူတသ့ဘၣ်. ယတသ့ၣ်ညါတၢ်မ့ၢ်တၢ်တီယၤဘၣ်. လံာ်စီဆှံ ယကဲပှၤခရံာ်ဖိဘၣ်ယဲလံ, လံာ်စီဆှံအိၣ်ယဟံၣ်ယတဖးဘၣ်. ယပာ်မံလံာ်စီဆှံညါလီၤ, ယတူဖိ ယကွၢ်ဖိဆူ ဘၣ်မနုၤအဃိလဲၣ်, မုၣ်ကီၤလံၢ်ကးပ့ၤဃာ်ပမဲာ်, အဃိန့ၣ် မုၣ်ကီၤလံၢ်န့ၣ် ဟဲဒုးပှၤခဲခါန့ၣ် ဒ်သိး ပဖးလံာ်စီဆှံသုတမုာ်တဂ့ၤ မုၣ်ကီၤလံၢ်ဆဲးဘျီပမဲာ်သးချံလၢဖိ ပတူဖိလဲၤလိာ်, မုၣ်ကီၤလံၢ်ဟ့ၣ်ပှၤတၢ်ကၢၣ် ပသုတအိးထီၣ်ဖးအီၣ်ကစၢ်ယွၤကလုၢ်ကထါလၢအမ့ၢ်တၢ်မ့ၢ်တၢ်တီတဂ့ၤ, မုၣ်ကီၤလံၢ်အဲၣ်ဒိးဝဲလၢ နသုတသ့ၣ်ညါတၢ်မ့ၢ်တၢ်တီလၢအမ့ၢ်ဝဲကစၢ်ယ့ၣ်ၡူးခရံာ်တဂ့ၤ, မုၣ်ကီၤလံၢ်အဲၣ်ဒိးဝဲလၢ နသုတသ့ၣ်ညါတၢ်အုၣ်က့ၤခီၣ်က့ၤလၢနကက့ၤထီၣ်ဘၣ်လၢမူခိၣ်တခါန့ၣ်တဂ့ၤ, မုၣ်ကီၤလံၢ်န့ၣ် အဝဲဟဲမၤ ပ့ၤနမဲာ် ဆဲးဘျီနမဲာ်သးချံ ဒီးမၤခံးနသး, ဘၣ်ဆၣ်န့ၣ် ဒီပုၢ်ဝဲၢ် ကစၢ်ယွၤကလုၢ်ကထါအံၤ မ့ၢ်တၢ်လၢအမၤနၢၤမုၣ်ကီၤလံၢ်, ကစၢ်ယွၤကလုၢ်ကထါတဲဝဲလိၤလိၤလီၤ. ယအဲၣ်သုအဃိန့ၣ် ယဟဲရှဲဒီးသုတၢ်ဂ့ၢ်တခါအံၤ ပှၤကိးဂၤဒဲး အလုၢ်အပှ့ၤဒ်သိးလီၤ. ကစၢ်ယ့ၣ်ၡူးခရံာ်ပှဲၤလၢအသွံၣ်ဒ်သိးလီၤ. ပတဂ့ၤန့ၢ်လိာ်ပသးဘၣ်. နၤဒီးယၤန့ၣ် ပမ့ၢ်တၢ်တမံၤဃီလီၤ. ကစၢ်ယွၤကလုၢ်ကထါတဲဝဲဒၣ်လၢ အဲၣ်ပှၤလၢနဃၢၤဒ်နအဲၣ်လိာ်နသးအသိးတက့ၢ်. ယဲယအဲၣ်သုအဃိန့ၣ် ယဟဲရှဲဒီးသု လၢ အမ့ၢ်ဝဲကစၢ်ယ့ၣ်ၡူးခရံာ် ထဲကျဲတဘိလၢနကတုၤလၢ တၢ်အုၣ်က့ၤခီၣ်က့ၤ နကန့ၢ်ဘၣ်တၢ်မူထူယိာ်ဒီး နကက့ၤအိၣ်ဘၣ်လၢမူခိၣ်န့ၣ် ထဲလၢကစၢ်ယ့ၣ်ၡူးခရံာ်တဂၤလီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤဆိၣ်ဂ့ၤ အကလုၢ်ကထါ, ဆိၣ်ဂ့ၤနဟံၣ်ဖိဃီဖိ, ဆိၣ်ဂ့ၤယဟံၣ်ဖိဃီဖိ, မ်ကစၢ်အမံၤကဒိးဘၣ်တၢ်လၤကပီၤ လၢနတၢ်အိၣ်မူပူၤ ဒီးလၢယတၢ်အိၣ်မူပူၤတက့ၢ်. အၤမ့ၣ်.